ဖိခွံအလံာ် 29 ပစးထီၣ်အီၤန့ၣ် ပစးထီၣ်အီၤ ကညီတၢ်ပၢၢ်ဆၢစးန့ၣ် ကရ့ၣ်နံၤ ဒီးပဝဲခဲလၢာ်ခဲဆ့န့ၣ် မ့ၢ်ဒၣ်တဒူၣ်ဃီတထၢဃီဒီးပစးထီၣ်တၢ်ပၢၢ်ဆၢဒ်သိးသိးတခါဃီ, နာ်က့ လဲၤသ့ၣ်ညါတစဲးလီၤန့ၣ် ပစဲးဖးအီၤခံဖု, ပလီၤဖးအီၤ, ပမၤအီၤခံခါ, ပခွဲးဆၢ, ဝံၤဒီးလၢကရ့ၣ်နံၤကျါနာ်က့န့ၣ် စဲးဖးတဖုခံဖု, 75 နံၣ်တီၢ်ပူၤ, လၢပဝဲကျါန့ၣ် စဲးဖးသၢဖုလွံၢ်ဖု, စဲးဖးသကိးဒ်န့ၣ်, နာ်သက့န့ၣ် ယအဲၣ်ဒိးတဲပၠးသုလၢ တၢ်မုၢ်လၢ် ဒီးတၢ်န့ၢ်ဂံၢ်န့ၢ်ဘါ ဟဲက့ၤလံ 50, 60 မျးကယၤလံန့ၣ် ကစၢ်ယွၤစံးဆၢပတၢ်ထုကဖၣ်ဒီးအိၣ်ပိာ်မၤစၢၤပှၤအဃိန့ၣ်, အခဲန့ၣ် ယကမ့ၢ်ဆဲးန့ၢ်သုလၢ ပဒီပုၢ်ဝဲၢ်သၢဂၤအံၤ, လၢညါန့ၣ် KAF, KAF န့ၣ်တခါဃီ, လၢခံန့ၣ်ကဲထီၣ် KNLA တခါဒီး KA တခါ, လၢ KA အပူၤန့ၣ် အခဲန့ၣ်အိၣ်ဝဲဒၣ်သၢဖု, နာ်က့န့ၣ် အန့ၣ်ပကကိးလၢအညီန့ၣ် ဆၣ်သူ, ဆၣ်ဂီၤ, ဆၣ်ဝါ, အလီၤဖးကွံာ်, လီၤဖးတခါခံခါ, ကဲထီၣ်သၢခါ, သၢခါနာ်က့ခဲန့ၣ် ကဲထီၣ်တခါဃီလံ, ကဲထီၣ်တခါဃီလံဒီး ပဝဲန့ၣ်ကဲထီၣ်က့ၤတခါဃီလံ. ပကဲဘူးဒ်သိးသိး ပသံကွံာ်မူကွံာ် ပလဲၤကွံာ်က့ၤကွံာ် ပမၤကွံာ်, ပမၤသကိးမူဒါဒ်သိးသိး ပပာ်ဖှိၣ်မၤသကိးလၢသးတဖျၢၣ်ဃီ, ပအဲၣ်ဒိးပျးသုဒ်န့ၣ်. အဃိန့ၣ်န့ၣ် အဝဲန့ၣ်အမံၤလၢ သုးခိၣ်ထိရွှ့ၣ် လၢမၤနီၣ်ပျီကၠိမၤသကိးတၢ် ဒီးပှၤ, အဝဲန့ၣ် ပတဲလၢဆၣ်ဂီၤအခိၣ်လီၤ. အဝဲန့ၣ် သုးခိၣ်ခရံာ်မူ, အဝဲန့ၣ်မ့ၢ်ဒၣ် ဆၣ်သူ, ကရ့ၣ်နံၤ KA, လၢန့ၣ်တဂၤန့ၣ် ပကိးလၢဆၣ်ဝါ, လၢအပူၤကွံာ်န့ၣ် မ့ၢ်လီၤဖးဒီး မ့ၢ်ပျံၤလိာ်သးဒီးလဲၣ် ခဲအံၤတပျံၤလိာ်သးဘၣ်, အီၣ်မ့ၤတပီဖီၣ်လိာ်သးဒီး သံကွံာ်မူကွံာ်လဲၤတပူၤဃီ ဃုာ်ဒီးပဝဲတပူၤဃီခဲလၢာ်. အဃိန့ၣ် ပသ့ၣ်ညါလီၤ, တၢ်မိၣ်န့ၢ်သးလီန့ၣ်န့ၣ် တမ့ၢ်လၢပသးလီဒီးပဃ့ဧါ, ပသးလီ ပဘၣ်ဃုပဘၣ်မၤ. တၢ်နီၣ်န့ၣ် တၢ်မၤကကဲထီၣ်န့ၣ် ယကစၢ်ပူၤန့ၣ်န့ၣ် ထဲခိၣ်နၢ်ပထံၣ်လိာ်သး တဝံၤဘၣ်, ပထံၣ်လိာ်သး ပတဲသကိးတၢ် ပဖိပလံၤထီၣ်သကိးတၢ်မၤလိ ဟဲထီၣ်သကိး မၤသကိး လဲၤသကိး, တဝံၤဖဲန့ၣ်ဘၣ်, ထီၣ်ဝံၤဒီးအခိၣ်ဒိၣ်တမ့ၢ်ဘၣ်. ဖဲန့ၣ်န့ၣ် ပကလဲၤသကိး, ဟဲသကိး, လဲၤသံကွံာ်မူကွံာ်မၤကွံာ်, ဟဲသံကွံာ်မူကွံာ်မၤကွံာ်. တၢ်န့ၣ်အဃိန့ၣ်ဒီး အဝဲသ့ၣ်တၢ်ပာ်ဖှိၣ်မၤသကိးန့ၣ်ဒီး ပပာ်ဖှိၣ်မၤသကိးန့ၣ်ဒီး လဲၤသံကွံာ် လဲၤဒုးသကိးလၢ ခိၣ်ကျိမုၢ်ထီၣ်လၢတီၢ်လါ လဲၤသံန့ၣ်မၤသကိး တခါတခါတခါ. ဒီးခဲန့ၣ် မ့ၢ်ဘၣ်တဲန့ၣ် လၢအတၢ်ဂုာ်ကျဲးစၢးန့ၣ် မၤဝဲအဖီခိၣ်န့ၣ် အဝဲကီၢ်ဆၢ border point အန့ၣ် BP အိၣ်လၢ 9, 10, 11, 12, 13, 14, 15, 16, အဝဲခဲန့ၣ် အတၢ်အိၣ်တၢ်ထီလၢတၢ်ကၠီၣ်ခံတစဲးဖိလၢ BP border point 9 ဒီး 10 လၢအဘူးလၢ right time လၢ RCSS အိၣ်တၢ်လီၢ်န့ၣ်လီၤ. မ့မ့ၢ်လၢဖဲန့ၣ်ဒီး တုၤလီၤလၢခိၣ်သကိးနံၤလၢတီၢ်လါန့ၣ် ဘျဲတလံၤခဲလၢာ်ခဲဆ့ဒီး လဲၤလဲၤက့ၤက့ၤ ပယီၤသုးတဂၤတအိၣ်ဘၣ်, တၢ်ပၢတၢ်ပြးမနုၤမးတအိၣ်ဘၣ်. ခဲန့ၣ်သဘျ့ခဲလၢာ်ခဲဆ့ အကျဲမုၢ်န့ၣ် ဒါလီၤဒီးလၢာ် လါတံၢ်လၢ်ခဲလၢာ်ခဲဆ့ ထံဆး, အဃိန့ၣ်မ့ၢ်တၢ်ဆိၣ်ဂ့ၤဆိၣ်ဝါဖးဒိၣ်တခါ. အါန့ၣ်န့ၣ် ပဝဲနာ်က့ပတၢ်ဂုာ်ကျဲးစၢးန့ၣ် ပတၢ်န့ၣ် မ့မ့ၢ်လၢပဝဲပကီၢ်ဆၢန့ၣ် အိၣ်ဒၣ် သူမှဲကျိ သူမှဲထၣ်တပြဲးဖိ, သူမှဲထၣ်ထီၣ်တုၤလၢကရ့ၣ်နံၤကီၢ်ဆၢခဲလၢာ် ဘျ့တလံၤ, ဒီးလဲၤလဲၤက့ၤက့ၤ ဒီးသူၣ်သဘျ့သးသဘျ့ မ့ၢ်တၢ်ဆိၣ်ဂ့ၤဖးဒိၣ်တခါ. အဘူးကတၢၢ် သုကသ့ၣ်ညါတနီၤ သုတသ့ၣ်ညါဘၣ်တနီၤ ပတဲဘၣ် မိၢ်လိၣ်ဒ့ဖဲထၣ်န့ၣ် ပပာ်ဖှိၣ်မၤသကိး ပလဲၤအထီၣ်န့ၣ် ပလဲၤမၤ မမၤဒၣ်ပဝဲ ဒုးထီၣ်သးသမူ ဘၣ်ဒိဘၣ်ထံး ဟ့ၣ်အလုၢ်အပှ့ၤဖးဒိၣ် တန့ၢ်ဘၣ် အိၣ်ကတၢ်ထီၣ် ဂုာ်ကျဲးစၢးတွံၢ်ထု လၢခံန့ၣ် အဝဲသ့ၣ်ဟဲလီၤ ဟဲလီၤ ပာ်ဖှိၣ်မၤသကိးကဒီး ဒ်သိးပလဲၤမၤသကိးလၢမုၢ်ထီၣ်သီ ဟဲမၤသကိးလၢမုၢ်နုာ် ဟဲမၤသကိးလၢခိၣ်လိာ်ကျိမုၢ်နုာ် န့ၣ် လုၢ်ထီၣ်သးသမူလွံၢ်ဂၤ အဝဲသ့ၣ်ပှၤ အခုၣ်လီၤဖဲမံၤပၢၢ်ထၣ်န့ၣ် ဘၣ်ဒိတဘျုးဂၤ ဒီး ဒ်လဲၣ်ဒ်လဲၣ်န့ၣ် ကတၢၢ်ကတၢၢ် ပတဲဒ်လဲၣ် ပဟ့ၣ်အလုၢ်အပှ့ၤယါန့ၣ်အဃိန့ၣ်ဒီး လၢခံန့ၣ်ဘျ့ကဒီး ဖဲထၣ်န့ၣ်ဘျ့လီၤ. ဒ်န့ၣ်အသိး ဖဲအပူၤကွံာ်တနွံဘျဲၣ် ပပာ်ဖှိၣ်မၤသကိး ပျၢ်ပျၢ်နၤ ဖဲအံၤလဲၤသကိး ပသိလီၤဆီ လဲၤပာ်ဖှိၣ်မၤသကိးကဒီး လဲၤမၤကဒီး သံ ဘၣ်ပာ်တီၤဖိၣ်ဃဲဖိ ဘၣ်ပာ်တီၤကမဲ မိၢ်သးစၢ်သ့ၣ်တဖၣ် အဃိန့ၣ်ဒီးခဲလၢာ်ခဲဆ့န့ၣ် ပဘၣ်ဟ့ၣ်အလုၢ်အပှ့ၤလီၤ. သ့ၣ်လၢအူတဘ့ၣ် ဘၣ်လၢအူတဘ့ၣ် ကိးဖိတလိၣ် ပမ့ၢ်လဲၤဟ့ၣ်ပှ့ၤမးဒီး ပဟံးသ့လီၤ. ပပှၤကလုာ်တၢ်ခွဲးတၢ်သဘျ့ ပလိၣ်ဘၣ် ပကဘၣ်ဟံးလီၤ. ပကဘၣ်တူၢ်ဆါသးလီၤ. ပကဘၣ်ဂုာ်ကျဲးစၢးန့ၣ်လီၤ. အဃိန့ၣ် ခါလၢကဟဲ ပလိၣ်အါထီၣ်က့ၤ တၢ်ဃူတၢ်ဖိး တၢ် တၢ်ပာ်ဂံၢ်ပာ်ဘါသး, တၢ်ပာ်လုၢ်ပာ်ပှ့ၤလိာ်သး, ပသုးပမူထၢမံထၢမးတဂ့ၤ, ပဂုာ်ကျဲးစၢး ဟံးန့ၢ်က့ၤတၢ်ခွဲးတၢ်ယာ်တၢ်သဘျ့လၢပလိၣ်ဘၣ်အီၤအံၤ, လၢယသနၢၣ်ယမၤကသ့ဒ်လဲၣ်, လၢယသနၢၣ်ယမၤကသ့ဒ်လဲၣ်, ယကြၢးကတီၤသးဒ်လဲၣ်, ယကဘၣ်မၤဒ်လဲၣ်, အိၣ်ဒၣ်လၢပတၢ်ဆိကမိၣ်ဒၣ်ဝဲဒီးဆိကမိၣ်ထံလီၤသးဒီး ကတီၤသးလၢ ပကကဲဂံၢ်ကဲဘါလၢပပှၤကလုာ်အဂီၢ်ဒ်လဲၣ်, ကဲဂံၢ်ကဲဘါလၢ ပခါဆူညါတၢ်သဘျ့အဂီၢ်ဒ်လဲၣ်. တၢ်လၢပသးလီန့ၣ် ဂုာ်ကျဲးစၢးဒီးမၤအီၤတက့ၢ်. တၢ်လၢပသးလီန့ၣ် ပသုတတဲဒီး ပသုသးသီလၢပသးပူၤတဂ့ၤ. ပမ့ၢ်တထဲးဂံၢ်ထဲးဘါန့ၣ် ပန့ၢ်ဘၣ်တၢ်တသ့ဘၣ်. ပကန့ၢ်ဘၣ်တၢ်လၢအကြၢးဒီးပှၤလီၤ. ပသးလီတၢ်သဘျ့လီၤ. ဒီးဟ့ၣ်တ့ၢ်လံအလုၢ်အပှ့ၤအါဂီၢ်လံ. ဒ်သိးပှၤဟ့ၣ်တ့ၢ်လံ ပကပာ်လုၢ်ပာ်ပှ့ၤအီၤဒီး ဒ်သိးတၢ်သဘျ့ကန့ၢ်အီၤန့ၣ်န့ၣ် အလီၢ်လၢ ယကဘၣ်သံဧါ, ယကဘၣ်မူဧါ, ယကဘၣ်မၤဧါ, တၢ်ခဲလၢာ်န့ၣ် ပကဘၣ်ပာ်ဖှိၣ်မၤသကိး, တလိၣ်သုးတလိၣ်ပျီၢ်ဘၣ်. ပကထိၣ်ဃူသး, ပကဟံးန့ၢ်တၢ်လၢပကြၢးဟံးဒီး ပကတၤတၢ်ဒီး ပကလဲၤအီၤလီၤ. ဒီးတၢ်ဝဲန့ၣ်လိၣ်ဘၣ်သးသီၣ် တၢ်သူၣ်ဒူသးဒူလၢတၢ်ဘၣ်တၢ်တီအဖီခိၣ်လီၤ. ထဲယၤ ယသးသီၣ်တန့ၢ်ဘၣ်. တၢ်ထံတၢ်တီလၢသးလၢသးန့ၣ် ကဘၣ်သန့ၤသးဒီးလဲၤသကိးလီၤန့ၣ် ယနာ်ကန့ၣ်ဒီး ပကလဲၤသကိးကန့ၣ်လီၤ. ပကန့ၢ်ဘၣ်တၢ်လၢအကြၢးဒီးပှၤလီၤ. တအါန့ၢ်သၢနံၤဘၣ်န့ၣ် ယဆိကမိၣ် တမံၤတမံၤန့ၣ် ပကဘၣ်ထံၣ်ဘၣ်သူသးလၢတၢ်ဆိၣ်ဂ့ၤဖးဒိၣ်တခါလီၤ. တၢ်ပၢၢ်ဆၢတၢ်မၤနၢၤန့ၣ် ပတအဲၣ်ဒိးဟ့ၣ်ယုာ်သးပဖိပလံၤတစိၤတစိၤဘၣ်. ပဘၣ်မၤကတၢၢ်ဖဲပစိၤ, ပကမၤကတၢၢ် တၢ်ပၢၢ်ဆၢန့ၣ်မ့ၢ်ဒၣ် ဆိဆိဒူဒူဖုၣ်ဖုၣ်ဃူဃူ အဝဲန့ၣ်လီၤ.